အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့သုဝဲကိးနီၢ်ဂၤဒဲး ကယဲၢ်မ့ၢ်ပှၤဒိကနၣ်တၢ်ဖိနီၤ, အဝဲန့ၣ်ဒီး အဲၣ်ဒိးဆၢဂ့ၤဆၢဝါလိာ်ပသးလၢတၢ်လီၢ်ယံၤလၢကလံၤကျါလီၤ. ဒီးအါတိအါနၢ်ဘၣ်ပှၤဒိကနၣ်တၢ်ဖိဒိၣ်မးလီၤ. ဘၣ်မနုၤဃိလဲၣ်, အဝဲယဖိတဖျၢၣ်အံၤန့ၣ်ဒီး အဝဲတၢ်ဂီၤမူဒီး ယတမၤလၢ computer လၢ computer နီတပူၤဘၣ်, ယမၤလၢဖိလီၤ. အဃိန့ၣ် ယဖိတဖျၢၣ်ဒီး ညၣ်ပှၤတကီလံဘျီဒီး ယပာ်လီၤတၢ်ဂီၤမူ video တၢ်တခါဘၣ်တခါန့ၣ် အဝဲ အန့ၣ်ဒၣ် အထီကတၢၢ်အမံးနံး 30 လီၤမး. အဃိန့ၣ်ဒီး ဒ်လဲၣ်ဂ့ၤဒ်လီၤဂ့ၤလီၤ. အဝဲပတတဲအတဲကၢ်လၢၤဘၣ် ဒီးပကလဲၤကးလၢ ကံၣ်ကံၣ်ဒီးခ့ၢ်မီၢ် အတၢ်တဲလၢအမ့ၢ်ဝဲအကူၣ်သၢလီၤ. အဃိန့ၣ်ဒီး ကွဲမုာ်ပှၤဒိကနၣ်တၢ်ဖိလၢကနၣ်တၢ်လၢပျၢၤမ့ၢ်မုာ်သ့ၣ်တဖၣ်န့ၣ်ဒီး ဟဲနုာ်လီၤဒိကနၣ်လၢ ဖုကဘုးအိၣ်ဖဲသ့လီၤ. အဝဲစးထီၣ်ဖဲ ပတဲတ့ၢ်မးအီၣ်မ့ၤအီထံနီၤ တလဲကူတလဲကၤဝံၤအီၣ်မ့ၤအီထံဝံၤ ဘျီဒုဒီးကတဲာ်ကတီၤထီၣ်သးဒီး အဝဲကံၣ်ကံၣ်ဒီးခ့ၢ်မီၢ်န့ၣ် အတၢ်လဲၤတကတၢၢ်ဒံးဘၣ်န့ၣ်ဒီး ကဘၣ်လဲၤကဒီးဝဲလီၤ. ပိာ်လိာ်တကးခံဒီတၢ်အဲၣ်တီခံဂၤန့ၣ်ဘျီဒုလဲၤလီၤ. နာ်က့မ့ၢ်လၢအကဲထီၣ်ဒီတၢ်အဲၣ်တီ လၢအဟးလၢကျဲတဲာ်ကပိာ်တီၤအမံၤလၢ ဖံသးပှၢ်ဒၢးမ့ၢ်ဂ့ၤ လၢကျဲတဲာ်ကပိာ်တီၤမ့ၢ်ဂ့ၤဒု ဒီတၢ်အဲၣ်တီဧါ ဒီမါဝၤ girlfriend ဧါဒု အန့ၣ်ခါဒု ပတတဲအီၤဘၣ်မးနီၤ, တၢ်မုာ်ဒီးခွါခါဒု မ့ၢ် နဟးပိာ်လိာ်နခံဘူးဘူးတံၢ်တံၢ်န့ၣ်ဘျီဒု နဟး နစံၣ်မံဟးဖျိး နမ့ၢ်လီၤဘှံးလီၤတီၤနၤဂ့ၤ ဆိကမိၣ်ဒိၣ်ထီၣ်သီဒု ပတတဲလၢာ်ညီဘၣ်နီၤ, ပမ့ၢ်တဲဒီးတဂ့ၤကီးဘၣ် ပနၢ်ပၢၢ်သ့လီၤ. အန့ၣ်ဘျီဒုအဝဲ တၢ်လဲၤတၢ်လဲၤတကတၢၢ်ဒံးဘၣ်ဒီးကဘၣ်လဲၤလီၤ. အန့ၣ်ဘျီဒုဒီး ကံၣ်ကံၣ်ဒီးခ့ၢ်မီၢ်န့ၣ် န့ၣ်ဘျီဒုကူဂ့ၤသဝါဘျီဒု ပိာ်လိာ်ထီၣ်ခံဒီ ဒီတၢ်အဲၣ်တီခံဂၤန့ၣ်ဒီး အဝဲလဲၤကဒီးတၢ်လီၤ. အန့ၣ်ဘျီဒုဒီး အဝဲလၢပတဲခ့ယုၢ်ဖးတူၢ်မဲာ် ဒီးအကရူၢ်ကရၢန့ၣ် တၢ်ဟဲစိာ်န့ၢ်တၢ်အီၣ်တၢ်အီန့ၣ်ဘျီဒု အဝဲတၢ်အီၣ်တၢ်အီန့ၣ် အတၢ်ပာ်ဃုာ်လီၤ. အဃိန့ၣ်ဘျီဒုအဝဲလဲၤ ပတဲတ့ၢ်မးလဲၤတနံၤဝံၤတနံၤတသီဝံၤတသီလီၤ. လဲၤလဲၤဘျီဒုတုၤဂၤဒိၣ်လၢ ဝ့ၢ်အသီတဝ့ၢ် တချုးတုၤလၢဝ့ၢ်အသီအဂၤတဝ့ၢ်န့ၣ် ကနၣ်အ့ၣ် တၢ်ကထူၣ်ဘးလီ ညီဒီး လံာ်မ့ၣ်အူမီၣ်တီၢ်ကါ ဒီးမံမံယါထါ ဒီးသိၣ်သိလ့ၣ် လၢကီၢ်လၤဝါကိးဝဲလၢခီ လၢ train တကျါန့ၣ်မး လၢစဲးစဲးကဲးသ့ၣ်တဖၣ်န့ၣ်မး အဝဲကနၣ်ဘျီဒုလဲၤဘူးထီၣ် ဘူးထီၣ်ဒီးတၢ်အဲၣ်တီခံဂၤန့ၣ် ဒီးတၢ်အဲၣ်တီအဒီမါဝၤဒု ပတတဲကီးဘၣ်မး ပမ့ၢ်တဲဒီးခဲကၢ ကံၣ်ကံၣ်ဒီးခ့ၢ်မီၢ်ကမ့ၢ်နၢ်ဟူဝဲဒီး အသးကဘၣ်ဒိအမဲာ်ကဆှါကီးက့ၤနီၤ တၢ်တမ့ၢ်လၢ ဖျီအသးလီၤတံၢ်လီၤဆဲးဒံးကီးဘၣ်နီၤ ပတဲတ့ၢ်မး အတကဲထီၣ်ဒံးကီးပှၤကိးလၢ မဲရံၣ်ဖိတၢ်ဖိဘၣ်မး အန့ၣ်ဘျီဒီးအဝဲ ကနၣ်တၢ်သီၣ်တၢ်သဲန့ၣ်ဘျီဒုလဲၤ လဲၤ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 န့ၣ် လဲၤတုၤလၢဝ့ၢ်ဃၢၤ လၢနီၢ်ဃၢၤန့ၣ် တုၤကးဒိၣ်လၢဖံသးပှၢ်ဒၢးတဖျၢၣ်လံ. ဖံသးပှၢ်ဒၢးတဖျၢၣ်အံၤန့ၣ် အတၢ်အိၣ်သး အတၢ်အိၣ်မူအိၣ်ဂဲၤန့ၣ် တမ့ၢ်စ့ၢ်ကီးပှၤ ကဲဒိၣ်ထူးတီၤဘၣ်. မ့ၢ်ဒၣ်ဝဲပှၤဖှီၣ်ဖိယာ်ဖိ ကူးဘုသိးညၣ် အီၣ်နးအီၣ်ကျံ အီၣ်လၢဂီၤယဲၢ်ဘၣ်လၢဟါ အီၣ်လၢဟါယဲၢ်ဘၣ်လၢဂီၤစ့ၢ်ကီးလီၤ. အန့ၣ်ဘျီန့ၣ် တၢ်တဲဝဲဒၣ် အဝဲလဲၤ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 တုၤကဒီးလၢ ဖံသးပှၢ်တဂၤန့ၣ်ဒီး ဖံမုၣ်ကမဲ အန့ၣ်ဘျီဒီး အဝဲလဲၤဒီးကိးဂၤဒဲးဝဲလီၤ. တဲဖံဧၢ, တဲဟံၣ်ကစၢ်ဧၢ နအိၣ်ဧါ. အတၢ်တဲအီၤ သးအိၣ်လီၤ. အဝဲတဲဖံဧၢ, မ့ၢ်ယလဲၤအိၣ်ဘှံးအိၣ်သါ မံအိၣ်ကိးနၤသ့ဧါ. အဖံသးပှၢ်တဂၤန့ၣ်ဒီး တၢ်တဲအီၤသ့လီၤ. ဒီးတၢ်ဘျီဒီးကိးထီၣ်ဝဲဒီး တဲဝဲဟဲထီၣ် တဲဝဲ. အဝဲဒီတၢ်အဲၣ်တီခံဂၤန့ၣ်ဒီး ကံၣ်ကံၣ်ဒီးခ့ၢ်မီၢ်လဲၤထီၣ်ဘျီဒီး အဖံဒီးတၢ်တဲဂၤလီၤ. သုဟဲမံအိၣ်ကိးယၤ လံၤမုၣ်လံၤခွါဧၢ, သုဒိၣ်တၢ်လီၤအဲၣ်လီၤကွံဃံဃံလၤလၤ တဲကလၢအဂ့ၤတသ့ဘၣ်. ဒီးဘၣ်မနုၤအဃိ သုဖျါဒ်ပှၤထူးပှၤတီၤ ပှၤကဲဒိၣ်ကဲပှၢ် တထံဖိမုၣ်စီၤပၤဖိခွါလီၤ. ဘၣ်မနုၤအဃိသုဘၣ်ဟဲတုၤလၢတၢ်လီၢ်ဝဲလဲၣ်. အဝဲဒၣ်အခီပညီကတဲပၠးက့ၤဝဲအတၢ်အိၣ်သးအဂ့ၢ်အကျိၤ လၢအပူၤကွံာ်ဒီးပတုၤလၢ ဟဲတုၤလၢဖံသးပှၢ်ဒီး တစုလီၤမး. အန့ၣ်ဘျီဒုတဲဝဲဒၣ်ဖံဧၢ, ဒီးတဲ အဖံန့ၣ်တၢ်တဲအီၤလံၤမုၣ်လံၤခွါဧၢ, ဒီးသုအီၣ်ဘၣ်မ့ၤ အီၣ်ဘၣ်ထံကီၢ်လံဧါ. တၢ်တဲဝဲဖံဧၢ, တအီၣ်ဘၣ်အီဘၣ်ဘၣ်, မ့ၤဖိထံဖိဒု အီၣ်ဒၣ်လၢကိၣ်ဖိနီဖိလၢသးဟဲစိာ်လၢပာ်ထွဲဒီးသးလီၤ. အဝဲဒၣ်တဲအီၤ လံၤမုၣ်လံၤခွါဧၢ, ဒီးတၢ်ကီတၢ်ခဲအိၣ်ဒီးဖံလီၤ. ဖံတူၢ်လိာ်နၤလၢတၢ်မံတၢ်ဂဲၤလၢဟံၣ်ဖိဃီဖိ ဖံတူၢ်လိာ်ကကၠီဒီး လၢတၢ်အီၣ်တၢ်အီ ဟုဘုၣ်ဟုသးတခါအံၤ မ့ၢ်တၢ်ကီခဲလၢဖံအဂီၢ်လီၤ. မ့မ့ၢ်လၢစံၣ်စံၣ်ဒီးတဲဝဲဖံဧၢ, မ့မ့ၢ်လၢဟုသးတခါန့ၣ် ကိၢ်တဂ့ၤ တဲဝဲ, ကိၢ်တဂ့ၤ တဲဝဲလၢနီၤ. ပဒုးဒီးအဖံန့ၣ် တဲဝဲကိၢ်တဂ့ၤ ကိၢ်တဂ့ၤ, နာ်က့ဒီးပကတဲ ဖၠးလၢ ပကတဲကလီလၢအညီလီၤ. ဒ်သိးအဟဲမၤတၢ်လၢဖံမုၣ်ကမဲ လၢအလဲၤမၤအလဲၤလၢခ့ယုၢ်အိၣ်တဂၤန့ၣ်လီၤနီၤ. တၢ်ဂ့ၢ်တၢ်ကျိၤခဲလၢာ်ခဲဆ့ ဟုသးန့ၣ် အဝဲဃီၤလဲလိာ်ဝဲဒ်န့ၣ်လီၤ. ဒီးဖံသးပှၢ်န့ၣ် သူၣ်ခုသးခု သူၣ်မုာ်သးမုာ်ဒိၣ်မးလီၤ. အန့ၣ်ဘျီဒုးဒီးအဝဲအိၣ်ဝဲဒီး ဖံသးပှၢ်န့ၣ် ပကတဲတ့ၢ်မးန့ၣ်ဘျီဒုးဒီးလဲၤ အဝဲအိၣ်ဒီးဖံသးပှၢ်န့ၣ် စံၣ်စံၣ်န့ၣ် အဝဲကတဲာ်ကတီၤန့ၢ်ဖံသးပှၢ်န့ၣ် အတဘ့ၣ်လီခီတခိၣ်တပၢၤပကယဲၢ်မ့ၢ်လၢ ဒၢးတဖျၢၣ် အပှၤလီၤန့ၣ် အဝဲထိၣ်ကဆှဲထိၣ်ကဆှီဝဲ တၢ်ခဲလၢာ်ခဲဆ့လီၤ. မၤကဆှဲမၤကဆှီတၢ်ဒၢးခီၣ်ထံးမနုၤခွဲးသိၣ်ကွဲးပျီဝဲ ကၠၢ်ကၠၢ်နးနးလီၤ. မ့မ့ၢ်လၢဖံသးပှၢ်တၢ်အိၣ်တိခိၣ်တၢ်အံၤ တဃာ်သံတပၢၤဃာ်သံ တဘ့ၣ်လီခီဘၣ်အၢဘၣ်သီ နီၢ်ဒိကွၢ်တၢ်ဃာ်သံ နကွၢ်နအီၣ်တလီၤအီတလီၤ စံၣ်စံၣ်ကတဲာ်ကတီၤဝဲဒ်န့ၣ်ဃဲ ဃဲဃဲဖီအီၣ်တ့ၢ်အီၣ် ဘျီဒုဒီး ခ့ၢ်မီၤဒုတၢ်တၢ်လၢတၢ်လိၣ်ဒ်န့ၣ်ဒီး ကျိၣ်ဖိစ့ဖိဒုကအိၣ်ဝဲလီၤ. အန့ၣ်ဘျီဒုဒီး တဘျီတခီၣ်ဒုဒီး လဲၤလီၤပှ့ၤအီၣ်တၢ်လၢခူပူၤဝ့ၢ်ပူၤန့ၣ် လဲၤလီၤပှ့ၤအီၣ်တၢ်လၢခူပူၤဝ့ၢ်ပူၤဘျီဒီး အဝဲပကတဲတ့ၢ်မးလၢလဲၤကလဲၤဃုဖံးအီၣ်မၤအီၣ် အဝဲကမၤဘူးမၤငါအီၣ် ကကဲအီၣ်ဝဲလူၢ်ငါ ကမၤအီၣ်ဝဲ နံၣ်စၢ်တဂ့ၤတမၤ ကဟးယိးဆၣ်ဝံဆၣ်ဒီး ပှၤကိးလၢထါခးသ့ၣ်တဖၣ်န့ၣ်မး အန့ၣ်ဘျီဒီး ပှၤထံၣ်ဘၣ်မူတကိးသ့ၣ်ညါအီၤ ခ့ၢ်မီၤဒၣ်ဝဲမ့ၢ်သူၣ်ဂ့ၤသးဝါလီၤ. တၢ်ဖံးတၢ်မၤဒီးဂ့ၤလီၤ တူၢ်ဆါခီၣ်ဆါသးဒီးကဲလီၤ. ပကတဲတ့ၢ်မးလၢ အလဲၤမၤတၢ်ဒီးသ့ၣ်ခိၣ်ဝၣ်ဘိမ့ၢ်ဂ့ၤ တထံကၠီၤလိာ်ကၠီၤပၤတဂၤဂၤမ့ၢ်ဂ့ၤ အတၢ်အဲၣ်ဘၣ်ကိးဂၤဒဲးလီၤ. အဃိန့ၣ်ဒီးအဝဲမၤတၢ် ဒီးဟဲက့ၤဒီးကျိၣ်ဖိစ့ဖိလၢမၤန့ၣ်ဒီး ဟဲက့ၤပှ့ၤအီၣ်တၢ်အီၣ်တၢ်အီ လၢဟံၣ်ဃီပိာ်လီၤန့ၣ် အလါဖံသးပှၢ်ဒ်အဘျီ အတၢ်ဘၣ်မုာ်လံဘျီဒီး ပှၤဟဲအိၣ် ပှၤတံၢ်တံၢ်ဒီးခ့ၢ်မီၤဟဲအိၣ်ဒီးန့ၣ် ဒီးတၢ်တဲဝဲဒၣ်အါနံၤအါသီ အါနံၤအါသီဘီန့ၣ် အဝဲန့ၣ် တၢ်တဲဝဲဒၣ် ဝ့ၢ်အိၣ်ဝဲတဝ့ၢ်, ဝ့ၢ်အိၣ်ဝဲတဝ့ၢ်န့ၣ် ခီဖျိလၢစံၣ်စံၣ်ဒီးခ့ၢ်မီၤဟဲအိၣ်လၢဝ့ၢ်တဝ့ၢ်အပူၤန့ၣ်ဒီး အဝဲန့ၣ် မ့ၢ်ဝ့ၢ် မ့ၢ်စ့ၢ်ကီးဝ့ၢ်တဝ့ၢ်လၢကဲဒိၣ်ထူးတီၤ ကဲဒိၣ်ထူးတီၤလီၤလိၢ်လီၤလးဒိၣ်ဒိၣ်မုၢ်မုၢ်အဃိန့ၣ် ဝ့ၢ်အိၣ်ဝဲတဝ့ၢ်တဲဝဲတၢ်အိၣ်လၢ ထံခံန့ၣ် ထံခံအီၤဒုးသ့ၣ်ညါဘၣ်, ထံခံအီၤလၢဖဲလဲၣ်ဖဲလဲၣ်သ့ၣ်ညါ, လၢပှိၤခံဂၤ လၢဃိာ်ခံဂၤ လၢ မ့ၢ်သိရံကျိအကွၢ်ခံဂၤဒုး ပတဲတဘၣ်ဘၣ်နီၤ, ပှၤတဲလီၤလၢထံခံလီၤ. ထံဖးဒိၣ်ကျိအကွၢ်ခံလီၤ. အန့ၣ်ဘျီဒီးအဝဲကွၢ်ဝဲတမုာ်ဘၣ်နီၤ, ဝ့ၢ်လၢထံခံ ပကဲဝဲပကတဲတ့ၢ်မးစီၤပၤလၢထံခံတဝ့ၢ်န့ၣ် ကွၢ်ဝဲတမုာ်ဘၣ်ဘီန့ၣ် အဲၣ်ဒိးဒုးဝဲ ဒုးဝဲမ့ၢ်နၢၤဒီး ခီပညီကဟံးန့ၢ်ဝဲ အဟီၣ်ခိၣ်ကပံာ်အလီၢ်အကျဲ အခ့အပှၤ အတၢ်ခဲလၢာ်ခဲဆ့န့ၣ်ဒီး ဒီးကမၤဝဲအသးဒ်သိးလၢယူၤခရံာ်ဒီးရၢၡါခဲဒီး ဒ်သိးအအံၣ်စရ့လးဒီး ဟါမၢ်န့ၣ်သၢ ပ့ၢ်တၢ်ဒိလီၤ. နာ်က့အခါဒီးတမ့ၢ်လၢကီးတၢ်လၢပျၢၤနီၤ, ပတဲအါထီၣ်က့ၤကီးလီၤနီၤ, sorry လီၤနီၤ, တမူတကိးကိးဂၤဒဲးပှၤဒိကနၣ်တၢ်ဖိ အန့ၣ်ဘျီဒုး အဝဲမၤဘူးမၤငါတၢ်ဒ်န့ၣ်န့ၣ် မၤဘူးမၤငါတၢ်ဒ်န့ၣ်ဒီးအဝဲ ပှၤသ့ၣ်ညါအီၤနာ်က့ဝဲပာ်သးဒ် ပှၤတသ့ၣ်ညါတၢ်နီတမံၤ မၤသးဒ်သိးပှၤဖှီၣ်ဖိယာ်ဖိ ပှၤဟးကဲကုၢ်အီၤ တနံၤဂီၤတသီဂီၤလီၤ. အန့ၣ်ဘျီဒုး တဲဝဲဒၣ် ဝ့ၢ်တဝ့ၢ်လၢစံၣ်စံၣ်ဒီးခ့ၢ်မီၤလဲၤ သူၣ်လီၤဆီလီၤတၢ်အိၣ်မူလၢအအိၣ်ဒီးဖံသးပှၢ်လၢဝ့ၢ်ဃၢၤန့ၣ် အဝဲန့ၣ်ဝ့ၢ် ပကတဲတ့ၢ်မးဝ့ၢ်ကဲဒိၣ်ထူးတီၤတဝ့ၢ်န့ၣ် အဒုၣ်အဒါအိၣ်ထီၣ်လၢ ဒ်န့ၣ်ဒီး အတၢ်တဲအီၤလၢမုၢ်နံၤမုၢ်သီအဝဲန့ၣ်န့ၣ် ခီပညီနကဘၣ်လဲၤဒုးတၢ်လီၤ. လၢအပူၤကွံာ်န့ၣ် အဝဲ ဒုးဝဲလံ ဒုးဝဲတနၢၤဘၣ်. ဒုးဝဲတနၢၤလၢကျဲဒ်လဲၣ်, လဲၤဝဲတတုၤဒံးဘၣ်, လဲၤဒုးဝဲတတုၤဒံးဘၣ်. လၢဝ့ၢ်လၢထံခံတဝ့ၢ်န့ၣ် ကဘၣ်လဲၤခီဖျိဘၣ်ဒီး တၢ်ဘၢၣ်စၢၤတၢ်ကီတၢ်ခဲလၢတၢ်မၤတံာ်တာ်န့ၣ် အိၣ်ဒံးဝဲခံပတီၢ်, ခံပတီၢ်မ့ၢ်ပူၤကွံာ်န့ၣ် သၢပတီၢ်တပတီၢ်န့ၣ်တုၤလၢ အဝဲ တၢ်ဒုးလၢပတဲဝံၤတဝံၤလၢ အတၢ်တၤတၢ်ဒီးအီၤလၢအတၢ်ကဟဲဒုးအီၤလီၤ. အဝဲစီၤပၤလၢအပူၤကွံာ်န့ၣ် စီၤပၤန့ၣ် အဝဲပျဲလီၤအပှၤ, ပျဲလီၤအပှၤန့ၣ် တဲဝဲဒၣ် ပကတဲဒီးလၢမဲာ်ညါဒီး ယတဲလံတဘျီလံ အဃိလၢယတကိး အဝဲဃ့ယၤရံၣ်ခွဲးအဃိန့ၣ်ဒီး ယတဲက့ၤကအသီတဘျီမး, ဒီးယကတဲဖၠးလါ ယကတဲစၢၤလိၤအီၤတနီၤ ဒီးယကတဲဘျဲးက့ၤအီၤလၢ ခံမီၤမ့ၢ်တိၢ်လၢခံမီၤလဲၤတၢ်ကတီၢ်ဒီး ယကတဲလီၤဘျဲးက့ၤအီၤဒီးပဆိကမိၣ်, ယကတဲလီၤတံၢ်က့ၤဖဲန့ၣ်ဒီး ပဝဲပဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤန့ၣ်ဒီး ယဆိကမိၣ်ကသ့ၣ်ညါက့ၤလီၤ. အဝဲမၢလီၤအခ့အပှၤလဲၤလၢ မဲာ်ညါသ့ၣ်တဖၣ်န့ၣ် လဲၤဒီးခ့ဒီးပှၤန့ၣ်ရုၢ်ရုၢ်, အဝဲလဲၤတုၤလၢ တၢ်လီၢ်တိခိၣ်တတီၤလၢစီၤပၤဝံၤတဝံၤ လၢထံနံၤထံးဖဲန့ၣ်န့ၣ် အဝဲဘၣ်တၢ်ကူၣ်န့ၢ်လီန့ၢ်အီၤ တၢ်မၤနၢၤမၤပံၤအီၤ, ဒီးအဝဲ လဲၤဝဲတဖျိဘၣ်, လဲၤဝဲတဖျိဘၣ်အဃိန့ၣ် စီၤပၤတဝံၤလၢခံခံဒီး ခံခံဒီးခံမီၤ ဟဲအိၣ်ခဲအံၤန့ၣ် အဝဲအခ့အပှၤလၢဘၣ်တၢ် စီၤပၤဆှၢထီၣ်ဝဲ အါအါဂီၢ်ဂီၢ် ဒီးတၢ်ပီးတၢ်လီ ဒီးတၢ်အီၣ်တၢ်အီဒီးချံကဘီ သ့ၣ်တဖၣ်န့ၣ်ဒီး ကဘၣ်လီၤမၢ်ဝဲလၢကျဲတီၤလီၤ. အပျဲလီၤပှၤတကဖုဖုအါဒီးဒ်န့ၣ် ခံကဖုဖုအါဒီးဒ်န့ၣ်လီၤ. ဘျီန့ၣ် အခ့အပှၤလၢကလဲၤတၢ်ဒ်န့ၣ်န့ၣ် တအိၣ်လၢၤဘၣ်. တအိၣ်လၢၤဘၣ်အဃိန့ၣ် အဝဲဟူထီၣ်လၢအဝဲခ့ၢ်မီၢ်န့ၣ်သ့ၣ်ညါဝဲ စီၤပၤစံၣ်ညၣ် စီၤပၤကၠီၣ်ညၣ်လီၤဝဲ အဝဲအံၤန့ၣ် ကၠီၣ်ညၣ်လီၤဝဲ ဒုးနၢ်ဟူလီၤဝဲမး ခီပညီဘိးဘၣ်ရၤလီၤဝဲန့ၣ် ကယဲၢ်မ့ၢ်ပှၤခူဖိဝ့ၢ်ဖိပှၤတဂၤလၢ်လၢ် တၢ်လီၢ်ယံၤတၢ်လီၢ်ဘူး အကလဲၤဒုးတၢ်ဒီးယဒုၣ်ယဒါတကဖုန့ၣ်မ့ၢ် ပှၤလၢမ့ၢ်နာ်လီၤအသး အတၢ်သ့တၢ်ဘၣ်ဒီးမ့ၢ်အိၣ် မ့ၢ်အိၣ်လီၤတဲာ်ဒံးဘၣ်တဂၤဂၤန့ၣ် တဲဝဲ မ်အဟဲဆူယအိၣ်နီၤ ဒီးဆဲးလီၤမ့ၢ်ဆဲးလီၤသး ဒီးအဝဲန့ၣ် မ်အကလဲၤဒုးတၢ်ဒီးယဒုၣ်ယဒါ လၢထံခံတကဖုန့ၣ် လၢအပူၤကွံာ်န့ၣ် တၢ်လီၢ်အပူၤ ပှၤခူဖိဝ့ၢ်ဖိ တၢ်လီၢ်ဝ့ၢ်အါဖျၢၣ် ပာ်ဖှိၣ်ထီၣ်သး လဲၤဒုးဝဲ လဲၤဝဲတတုၤဘၣ်. ထဲလီၤလၢအလဲၤတုၤအတိတိခိၣ်တပတီၢ် လၢတၢ်လံၣ်အီၣ်လီအီၣ်တပတီၢ်န့ၣ် အလဲၤခီဖျိဝဲတန့ၢ်နီတဂၤဘၣ်, နီတဒူၣ်ဘၣ်. အဃိန့ၣ်ဒီး မ့မ့ၢ်လၢ ခ့ၢ်မီၢ်ဒီး န့ၣ်ဘျီဒုဝဲနၢ်ဟူ စီၤပၤအတၢ်ကလုၢ်လီၤန့ၣ်ဘျီဒု အဝဲလဲၤလၢ စီၤပၤအအိၣ်န့ၣ် လဲၤလၢစီၤပၤအအိၣ်န့ၣ် တဲဝဲဒၣ် လဲၤတဲဝဲလၢအပျဲၢ်ခိၣ်ဆၢန့ၣ် အလဲၤလၢစီၤပၤအအိၣ်ဒု လဲၤဝဲတတုၤဒံးဘၣ်. အခီပညီဒ်သိးပကတဲတ့ၢ်မး ပှၤလၢ ခီပညီကဘၣ်ဒုးသ့ၣ်ညါတၢ်န့ၣ် ကဘၣ်လဲၤခီဖျိတၢ်တခါတခါမး အဝဲပှၤတီၣ်ထီၣ်ဝဲလၢ ဒ်သိးအခ့အပှၤနီၤ လၢလံာ်ပတံထီၣ် ပှၤတၢ်ဂ့ၢ်တၢ်ကျိၤတခါခါ ပှၤတီၣ်ထီၣ်ဝဲတဆီဆီဒီးတုၤလၢစီၤပၤအအိၣ်န့ၣ်နီၤ အဝဲလဲၤတီၣ်ထီၣ်အမံၤအသၣ်လံ အတၢ်ဂ့ၢ်တၢ်ကျိၤလံ တဲဝဲသးကလဲၤဒုး သးကလဲၤဒုးန့ၣ် စီၤပၤတၢ် တဲဝဲ အန့ၣ်ဘျီဒုဒီး ပှၤတီၣ်ထီၣ်လံာ်တီၣ်ထီၣ်လဲၤဒီးတုၤဝဲလၢစီၤပၤအအိၣ်န့ၣ် တုၤဝဲလၢစီၤပၤအအိၣ်ဘျီဒုန့ၣ် တုၤလၢစီၤပၤအအိၣ်ဘျီဒုဒီး အဝဲ အတၢ်ပကတဲတ့ၢ်မးလၢအတၢ်ဖရူးဝဲန့ၣ် လံာ်န့ၣ် အလံာ်အလဲၢ်အလံာ်တီၣ်ထီၣ်လံာ်ပတံအီၤသ့ၣ်တဖၣ်န့ၣ် အတၢ်ဖရူးဝဲန့ၣ် အခီပညီ အန့ၣ်ဘျီဒုဒီး စီၤပၤမၢဝဲအပှၤလဲၤကိးအီၤ စီၤပၤပှၤလဲၤကိးအီၤဘျီဒုဒီး အဝဲလဲၤလၢ ညၣ်ပြဲ ညၣ်ပြဲန့ၣ် လဲၤတုၤလၢ စီၤပၤအအိၣ်ဘျီဒု စီၤပၤတဲအီၤ ဖိဒိၣ်ခွါဧၢ နမံၤဒ်လဲၣ်, နအိၣ်ဖဲလဲၣ်နဟဲဖဲလဲၣ်, အဝဲတဲပၠးဝဲအဂ့ၢ်တဆီတဆီန့ၣ် ပတုၤလၢတၢ်တဲပၠးလၢအမံၤဒီးအသၣ်, သးတၢ်အိၣ်တၢ်ဆိးခဲအံၤန့ၣ် သးဟဲအိၣ်လၢဖံမုၣ်မ့ၢ်ဖံသးပှၢ်ဒၢးလီၤ. သးမ့ၢ်ပှၤလီၤနးလီၤကျံၤလီၤ. အဃိန့ၣ်ဒီးသးဟဲအိၣ်လၢခူပူၤဝ့ၢ်ပူၤတဘူၣ်ဘၣ်. သးအိၣ်ဒၣ်ဒီးဖံသးပှၢ်လီၤ. ဖံသးပှၢ်န့ၣ်ဒီး မ့ၢ်စ့ၢ်ကီးဖံသးပှၢ်လၢလီၤသးကညီၤတဂၤလီၤ. အဃိန့ၣ်သးအိၣ်ဒီး ဒီးဘၣ်တၢ်တဲအီၤဒီး မ့ၢ်ကန့ၣ်န့ၣ် လံာ်ဖိလဲၢ်ဖိနဂ့ၢ်နကျိၤဒုးဟဲတုၤလၢသးအိၣ်ခဲလၢာ်လံ. နကလဲၤဒုးတၢ်န့ၣ်မ့ၢ် ပှၤအါဒံအါဂၤန့ၣ် လဲၤတ့ၢ်လံ ဒီးမ့ၢ် နကလဲၤန့ၣ် နကဆၢတဲာ်လီၤနသး ဒ်လဲၣ်. နလိၣ်ဘၣ်တၢ်မနုၤလဲၣ်. အဝဲတဲဝဲ ယဆၢတဲာ်လီၤယသးလၢယကလဲၤနီၢ်ကီၢ်လီၤ. တသ့ဖဲအသ့န့ၣ် ယကဂုာ်ကျဲးစၢး ဒ်ယတၢ်အၢၣ်လီၤအသိးန့ၣ် ယကမၤလၢပှဲၤလီၤ. ဒ်စီၤပၤတၢ်လိၣ်ဘၣ်အသိးန့ၣ် ယကမၤလၢပှဲၤလီၤ. ဒီးစီၤပၤတဲအီၤဒီး တမ့ၢ်ကဲန့ၣ်ဒီး နလိၣ်ဘၣ်တၢ်မနုၤလဲၣ် လၢနလဲၤတၢ်တဘျီဝဲအံၤန့ၣ်. တဲဝဲသးဝဲသးတလိၣ်ဘၣ်တၢ်အါအါဘၣ်. သးလိၣ်ဘၣ်ဒၣ် ပှၤနီၣ်ကဘီတဂၤ, ဒီးပကတဲတ့ၢ်မးဒ်သိး စပဲးယၤန့ၣ်မး ပှၤခိၣ်ချံခိၣ်န့ၣ်တဂၤ, ဘီန့ၣ် သးလိၣ်ဘၣ်ကဒီး ပှၤကညီန့ၣ် တဲဝဲ ကွၢ်လၢအတၢ်ခိၣ်သၣ်န့ၣ် အတၢ်မၤပသံဒ်သိး အဝဲပှၤ ပိာ်တၢ်န့ၣ်မး ခံခူဧါ, ပှၤကိးလၢထးလၣ် ထးလၣ်တဂၤ, သးသးလီပှၤလၢအခိၣ်သၣ်မးဒ်သိး ထးလၣ်လၢ ပှၤပိာ်တၢ်လၢအခိၣ်တဂၤ, ဒီးပှၤလၢအကသါလၢအနးဒ့ပူၤဒ်သိးပှၤဂိၣ်ဃိန့ၣ်အိၣ်တဂၤ, ဒီးကွၢ်လၢပှၤလၢအစုခိၣ်လၢာ်န့ၣ် အတၢ်မးဒ်သိးခံခူလၢပှၤပိာ်တၢ်ပှၤတီၢ်တၢ်န့ၣ်တဂၤ, ဝံၤလံဧါန့ၣ်, ယတဲပှၤလၢအခိၣ်သၣ်မးဒ်သိးထးလၣ်တဂၤ, အပိာ်ဒီးအစုခိၣ်လၢာ်န့ၣ်မးဒ်သိးခံခူတဂၤ, ဘျီဒီးအကသါဒ်သိး အကသါလၢအနးဒ့အိၣ်ဒ်သိးပှၤဂိၣ်ဃိန့ၣ်တဂၤ, ဘျီဒီးကွၢ်လၢပှၤလၢအပိာ်တၢ်သ့သ့ တၢ်ခဲလၢာ်ခဲဆ့န့ၣ် ပှၤကိးလၢပဒ့ၣ်န့ၣ်, ပိာ်ထူပိာ်လွဲ ပိာ်ထူပိာ်စ့ ပိာ်တၢ်သ့သ့တဂၤ, ဘျီန့ၣ် ပှၤယုၢ်ထံသ့အိၣ်တဂၤ ကွၢ်လၢယုၢ်ထံန့ၣ် ကိးဃီထံန့ၣ် န့ၢ်လၢနၣ်ရံၣ်န့ၣ်တဂၤ, ဘျီဒုဒီးသးလီကီတကး မူဆိလၢကွၢ်လၢပှၤလၢခးတၢ်ဘျဲဘျဲန့ၣ် ဆၣ်ဖိကီၢ်ဖိထိၣ်ဖိလံၣ်ဖိလၢ ယူၤထီၣ်လၢတၢ်ဖးဖီန့ၣ် ထံၣ်ဝဲအဒုကလၤလီၤန့ၣ်မး ခးဝဲဘၣ်မဲာ်မဲာ်ကိးထံၣ်ဒဲး, မ့ၢ်အိၣ်တဂၤနီၤ, အဝဲအံၤ နဃုန့ၢ်သး ပှၤတလိၣ်သးလိၣ်ပှၤအါပှၤဂီၢ်ဘၣ် သးလိၣ်ဒၣ်ပှၤပှဲၤန့ၣ်လီၤ. မ့ၢ်ယတဲတၢ်အံၤမ့ၢ်လၢပှဲၤကီးမ့ၢ်တလၢပှဲၤဘၣ်နီၤ, အဝဲကနၣ်နီၤ ယကတဲလီၤတံၢ်နီၤ, အဝဲလိၣ်ဝဲပှၤခိၣ်သၣ်ဒိးလီၤခိၣ်သၣ်ဒ်သိးအကဲထီၣ်ဝဲထးလၣ်တဂၤ, ဘျီန့ၣ် ပှၤလၢအကသါဒ်သိး အဝဲအနးဒ့ပူၤန့ၣ်လၢဒ်သိးပှၤဂိၣ်ဃိန့ၣ်တဂၤ, ဘျီစုခိၣ်လၢာ်ကဲထီၣ်ဝဲခံခိၣ်တဂၤ, ဘျီပှၤပိာ်တၢ်သ့အိၣ်ဝဲတဂၤ, ဘျီမိၤဆိလၢအခးတၢ်ဘျၢဘျၢအိၣ်ဝဲတဂၤ, မ့ၢ်လၢပှဲၤလၢ မ့ၢ်တလၢပှဲၤဟဲက့ၤဒီး ကွၢ်လၢယမ့ၢ်တဲက့ၤအီၤဒီး ယကတဲလၢတဲပှဲၤက့ၤအီၤမးနီၤ, တၢ်ခါတၢ်ယံာ်တၢ်ထီဘျီဒီးသးပ့ၤနီၣ်ကအိၣ်ဘၣ်ဖုး, အဃိန့ၣ် မ့မ့ၢ်လၢခ့ပှၤဒုးနဟ့ၣ်လီၤယၤပှဲၤန့ၣ်ဘၣ်လံ, ဒီးပှၤနီၣ်ကဘီတဂၤ စပဲးယၤတဂၤ ပကတဲတ့ၢ်မးနီၤ ပှၤယဲၢ်ဂၤဃုဂၤနွံဂၤ ဃိးဂၤဃုာ်ဒီးအကစၢ်လီၤသုနီၤ, ဒီးလၢပှၤလၢအဂၤလၢပကတဲတ့ၢ်မး မ့ၢ်ကအိၣ်ဘၣ်ဖုးဧါ ဒီးတၢ်အီၣ်တၢ်အီဒီး ခီပညီနဘၣ်ကတဲာ်ကတီၤန့ၢ်ယၤဒီး အဝဲန့ၣ်ဒီး မျိာ်သၣ်န့ၣ်မး ဒ်သိးမျိာ်သၣ်လၢပှၤခးဒီးပှၤဟ့ၣ်တၢ်ဆဲးမနုၤဧါ, ကဒံကဒါဒီးတၢ်ပီးတၢ်လီဒီးတၢ်အီၣ်တၢ်အီသ့ၣ်တဖၣ်န့ၣ်မး ပကတဲလၢလၢပှဲၤပှဲၤလီၤ. ပၢ်န့ၣ်ဘျီဒီး အဝဲ အၢၣ်လီၤအီလီၤတၢ်ဒီး စီၤပၤစရ့ဖိတၢ်ဖိဘျီဒီး အဝဲစဲးလီၤမံၤလံ, တဲဝဲဒၣ်လၢ နလဲၤဒုးကၢသးဒုၣ်သးဒါတကဖုန့ၣ် မ့ၢ်နၢၤန့ၣ် တဲဝဲဒၣ်, တၢ်လၢစီၤပၤတဒၣ်အမၢလီၤအပှၤလၢမဲာ်ညါတကျါဒၣ် လဲၤဒုးတၢ်ဘၣ်တၢ်လံၣ်တၢ်လီ, တၢ်ဆီၣ်တံၢ်မၤနၢၤလၢကျဲဒၣ်, အဟါမၢ်လၢကျဲဒ်လဲၣ်ဒီး စီၤပၤတသ့ၣ်ညါလၢၤလၢၤ အလဲၤတုၤဖဲလဲၣ်ဒီး စီၤပၤတသ့ၣ်ညါလၢၤ တၢ်လံၣ်အီၣ်လီအီၣ်ဘျီ အဟါမၢ်အံၤလီၤဖဲန့ၣ်ကွ့ၢ်ကွ့ၢ်ဒီး အဃိန့ၣ် အဝဲတဲဘၣ်ပျၢ်ခ့ၢ်မီၢ်န့ၣ် လီၤတံၢ်လီၤဆဲးန့ၣ် သးပှၢ်န့ၣ် သးမၢလီၤတဘျုးဒိၣ်ဘျုးဖှဲး အလဲၤဒီးဟါမၢ်လီၤကွ့ၢ်ကွ့ၢ်လီၤ. ဒီးတဲဝဲဒၣ်ဘျီဒီး အကလဲၤမ့ၢ်ဘၣ်လၢနၤဒုဒီး နကလဲၤလီၤန့ၣ်, အဝဲတဲမ့ၢ်လီၤ, သးကလဲၤလီၤ ကယံာ်ကဘၣ်လီၤ. အန့ၣ်ဘျီဒုအဝဲန့ၣ် ပကတဲတ့ၢ်မးလၢမုၢ်နံၤတၢ်ဆၢကတီၢ်ဘၣ်ဘျီဒုဒီး အဝဲက့ၤဆူ အတၢ်အဲၣ်တီအိၣ်ဆူအမါအအိၣ်န့ၣ် ပတဲလီၤလၢအမါလီၤမဲာ်ဘျီန့ၣ်, လၢကံၣ်ကံၣ်အအိၣ်န့ၣ်, က့ၤဒီးတဲဝဲဘိးဘၣ်သ့ၣ်ညါလီၤတံၢ်လီၤဆဲးဝဲဒ်န့ၣ် ကကနးနးဝံၤ တဲဘၣ်တၢ်ဂ့ၢ်တၢ်ကျိၤ, အန့ၣ်ဘျီဒု စီၤပၤတဲအီၤ, စီၤပၤသံကွၢ်န့ၣ် နအိၣ်အတက့ၤချုးဒံးဘၣ် ယတဲတၢ်က့ၤခိၣ်ခံက့ၤမး, စီၤပၤတဲအီၤဒီး နအိၣ်နကဲပှၤတဂၤပှၤမ့ၢ်နအိၣ်ဒီးဖိဒီးမါ ဒီးတၢ်အဲၣ်တီလဲၣ်. အဝဲတဲဝဲသးမါအိၣ် သးတၢ်အဲၣ်တီအိၣ်, သးအိၣ်ဒီးတၢ်အဲၣ်တီခံဂၤလီၤ, သးအိၣ်လၢဖံသးပှၢ်လီၤ. ကဲ, မ့ၢ်ကန့ၣ်န့ၣ် နမါတဂၤန့ၣ် အမံၤလဲၣ်, တၢ်တဲသးမါန့ၣ် သးတၢ်အဲၣ်တီန့ၣ် အမံၤလၢကံၣ်ကံၣ်, မ့ၢ်ကံၣ်ကံၣ်ဆိဒီးန့ၣ် တဲဝဲခဲလၢနလဲၤတၢ်အလီၢ်ခံန့ၣ် တဲဝဲ နကမၤဒ်လဲၣ်, နကအးလီၤလၢမတၤစုလဲၣ်. ခ့ၢ်မီၢ်တဲဝဲ ယကအးလီၤလၢပိာ်မုၣ်ကရၢအစုပူၤ တဲဝဲ. ယကအးလီၤလၢပိာ်မုၣ်ကရၢပူၤန့ၣ် နာ်က့န့ၣ် မ့မ့ၢ်လၢယတၢ်အဲၣ်တီအံၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် စီၤပၤဧၢ, ယအးလီၤလၢနစုပူၤဘျီန့ၣ် တၢ်သုတဘၣ်ကဲထီၣ်အသးဒီး ယတၢ်အဲၣ်တီမုၢ်တၢ်နီတမံၤလီၤ. တၢ်မ့ၢ်ကဲထီၣ်အသးဒီးယတၢ်အံၤတမံၤမံၤ, ဒီးပိာ်တံၢ်ပိာ်ခွါမ့ၢ်ဂ့ၤ, တၢ်ဂုၤတၢ်ဂၤတမံၤလၢ်လၢ်လၢအကဘၣ်ကွၢ်ဆၢၣ်မဲာ်ဝဲန့ၣ်, တၢ်ခဲလၢာ်ခဲဆ့ဒီး အဝဲဒၣ် တၢ်ကမၣ်ဒ်ကလီၤတီဖှိၣ်လၢနအိၣ်လီၤ. ဘျီဒုဒီးစီၤပၤတဂၤန့ၣ် တဲတဘၣ်တၢ်နီတမံၤဘၣ် အန့ၣ်ခါန့ၣ်, ဒ်နမုၢ်လၢ်နတိာ်နမံၤအသိး နကမၤနၢၤကွံာ်တၢ်ဒုးတဘျီအံၤအဂီၢ်န့ၣ်, ယဲနာ်က့န့ၣ်ဒီး ယပိာ်မုၣ်ကရၢန့ၣ်ဒီး ခိၣ်နၢ်န့ၣ်ဒီး ယမ့ၢ်တဲအီၤ ယမ့ၢ်ဟ့ၣ်လီၤယတၢ်ကလုၢ်ဒ်န့ၣ်န့ၣ် အလဲၤကပာ်ဝဲတသ့ အမ့ၢ်လဲၤကပာ်ဝဲန့ၣ်ဒီး အဝဲန့ၣ်ဒုး တၢ်စံၣ်ညီၣ်ဒီး အဝဲသ့ၣ်စ့ၢ်ကီးလီၤ. ကဲဟိပံၤ န့ၣ်ဘျီဒုး အဝဲ စံၣ်စံၣ်ဘျီဒုဒီး ခ့ၢ်မီၣ်လဲၤအးလီၤဝဲလၢ စီၤပၤဘီဒီး စီၤပၤအးလီၤလၢပိာ်မုၣ်ကရၢန့ၣ်, ပိာ်မုၣ်ကရၢအံးထွဲကွၢ်ထွဲဝဲဂ့ၤမး, အဝဲအဖံသးပှၢ်ဂၤဒုဒီး အဝဲကတဲာ်ကတီၤပာ်န့ၢ်ဝဲအတၢ်အီၣ်တၢ်အီဒီး ဖံသးပှၢ်ဒီး အိၣ်ဘၣ်စၢၤဝဲဒ်န့ၣ်န့ၣ် အန့ၣ်ဘျီဒုဒီး ခ့ၢ်မီၣ်ဒု အဝဲစီၤပၤဃုန့ၢ်အီၤအပှၤ, အခ့အပှၤလၢအလိၣ်ဘၣ်ဝဲသ့ၣ်တဖၣ်န့ၣ်, ဘျီဒုအဝဲ မုၢ်နံၤတၢ်ဆၢကတီၢ်ဘၣ်ဘီဒု လဲၤလံ အဝဲလဲၤလံခးထီၣ်ပာ်တံၢ် အမျိာ်ဖးဒိၣ်န့ၣ်, တဲဝဲတချုးလၢဟးထီၣ်လၢစီၤပၤအကဘီသန့ စီၤပၤဝ့ၢ်ခါန့ၣ်, ခးထီၣ်ဝဲသၢထံၣ် ဘျီဒုလၢ စီၤပၤလၢထံခံတဝ့ၢ်ဒု နၢ်ဟူဝဲလံ. ဝါ စီၤပၤပှၤဒုဟဲကးလံမီၢ်လံဧၢ, ဟဲကးလံဘျီဒု မၤကလဲၣ် အဝဲဒုအိၣ်ခိးလီၤထၢၣ်လီၤဂီၤလီၤသးကနၣ်, အဘျီခးထီၣ်မျိာ်သၢထံၣ်ဘျီဒီး အဝဲလဲၤ လဲၤလံ, လၢခ့ၣ်ဒၢးတပှၢ်သ့ၣ်တဖၣ်န့ၣ်, ထီလံထံထံခံဘၣ်န့ၣ် ရီ ရီ, ထီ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  မုၢ်ဘၣ်လၢတၢ်ဘၣ်မံဘၣ်ဂဲၤကတီၢ်, ဘျီဒု တုၤလၢ ဝ့ၢ်တဝ့ၢ် ဝ့ၢ်တဝ့ၢ်န့ၣ်အိၣ်လၢ ထံဖးဒိၣ်ကျိ အနံၤန့ၣ် တယံၤတဘူၣ်ဘၣ်မး, နကွၢ်ထီၣ်ဖျါ, အဝဲဟ့ၣ်ထီၣ်တၢ်ဆဲးမး, အခီပညီပှၤဆွံပှၤတမှံၤမ့ၢ်ဟဲတဂၤလၢ်လၢ်န့ၣ် ကဘၣ်ဟ့ၣ်ထီၣ်တၢ်ဆဲးလၢကဘၣ်ခးထီၣ်ဝဲမျိာ် သးဖဲန့ၣ်ဘျီဒီး ဒ်သိးအခ့အပှၤဒ်သိးပကတဲ security အပလံၤန့ၣ် ကဘၣ်ဟဲလီၤ စ့းကွၢ်တၢ်မး, ကဘၣ်ဟဲလီၤစ့းကွၢ်တၢ်ဖဲန့ၣ်, ဒီးအဝဲခးထီၣ်မျိာ်သုကရူၢ်ဒီး ဒီးထိၣ်လဲၤဝါ ထိၣ်လဲၤဝါယူၤထီၣ်ပာ်တံၢ်တဒူၣ်ဘျီဒီး အဝဲတဲဃီၤလၢ အခ့အပှၤလၢမိၤဆိလၢခးတၢ်ဘျီဘျီန့ၣ် တဲခးလီၤတဲာ်ကိးဘ့ၣ်ဒဲး အပျဲၢ်ဂၤန့ၣ် နကနၣ်ဖးဆဲးတဃီကျိန့ၣ် ခးကထါတရဲၣ်န့ၣ် န့ၣ်ခီန့ၣ် တၢ်ခီထါ လီၤတဲာ်ဖုထါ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 ထါဖုဖုထါထါဖုဖု ထါဖုထါဖုခွဲးတရဲၣ်ခီလၢအတီၢ်န့ၣ် ရၣ်ဒီးတၢ်လီၤတဲာ်ညီဘြုး လၢနိၣ်တဖျၢၣ်န့ၣ် အပူၤအခိၣ်ဃၢၤန့ၣ် နကွၢ်မး ထိၣ်လဲၤဝါဝါချဲချီလၢာ်ကၠီပျီ အန့ၣ်ဘီဒု အဝဲခးထီၣ်မျိာ်န့ၣ် ထိၣ်လဲၤဝါယူၤလၢခါဝံၤန့ၣ် အန့ၣ်ဘီဒု မုၢ်ဟါဒီး အဝဲကးလီၤအီၣ် အဝဲသ့ၣ်ဟံးအီၤထိၣ်လဲၤဝါလၢမုၢ်အီၣ်န့ၣ် ကးအီၣ်ဖီအီၣ် ဝဲကယၤပာ် စီၤပၤတပၤဒ်လၢ စီၤပၤလၢထံနံၣ်ခိၣ်တဝ့ၢ်ဒု ဝ့ၢ်တဝ့ၢ်န့ၣ်ဒု မုၢ်ဟါလါဟါဘီဒု ဟဲလီၤကနၣ်ဃဲ ဟဲလီၤ အပလံး ဟဲလီၤကွၢ်တၢ်ဃဲနီၤ security ဟဲလီၤကွၢ်တၢ်ဃဲ တၢ်ဂ့ၢ်တၢ်ကျိၤန့ၣ် လဲၤကွၢ်ဃီထိၣ်လဲၤဝါန့ၣ် သံပျၢ်သးယူၤတပူၤနီတဘ့ၣ်ဧါ, ထိၣ်လဲၤဝါဒုကအိၣ်လၢ 30 40 လၢအကယၤသဲး အန့ၣ်ဘျီဒုအဝဲက့ၤတီၣ်ထီၣ်တၢ်ဂ့ၢ်တၢ်ကျိၤန့ၣ်ဃဲ ဃဲဘီဒု လၢအစီၤပၤအိၣ်န့ၣ် ဘျီဒုမုၢ် ပကတဲတ့ၢ်မး အဝဲဒၣ်အံးဆ့လီၤ မ့ၢ်ခ့ၢ်မီၢ်ဒုမံဘှဲဘှဲလဲၣ် မုၢ်ဆ့ၣ်ဘျီဒု security ဟဲလီၤလံ စီၤပၤတပၤတဝ့ၢ်န့ၣ် security ဟဲလီၤ ဘျီဒုကွၢ်ဝဲလၢအခ့အပှၤမဲာ်လၢတဲဝဲဒီး နသရၣ်နခိၣ်နနၢ် အိၣ်လဲၣ် တၢ်တဲအိၣ်မံလၢကဘီ တဲဒီးမံတဂၢၢ်ထၢၣ်ဒံးဧါ, တဲဝဲဒၣ်တဂၢၢ်ထၢၣ်ဒံးဘၣ်, တဲဝဲကစၢ်စီၤပၤမၢလိာ်အီၤမၢ အလဲၤထီၣ်အိၣ်ဖှိၣ် လဲၤထီၣ်စံးတၢ်ဂ့ၢ်တၢ်ကျိၤ ဒီးတၢ်မံတဂၢၢ်ထၢၣ်ဒီး အဝဲမံအ့ဆ့လီၤ ဒွးဝဲမ့ၢ်တၢ်ခါအံၤဒီး လၢတၢ်ဖးညါလၢသးထၢၣ်အိၣ်လဲလဲလံ အန့ၣ်ဘၣ်ဒၣ်တၢ်ဟဲကိးအီၤတဘျီ ဒီးမ့ၢ်ဝဲအပှၤကိးဂၢၢ်ထၢၣ် တဲသးကိးဂၢၢ်ထၢၣ်တဘူၣ်ဘၣ် တဲဝဲ အပှၤကျါန့ၣ် ဘၣ်ဒီးဟဲခံဘျီဒ်န့ၣ် ဟဲသၢဘျီတဘျီဘၣ်ဒီး ခ့ၢ်မီၢ်ဂၢၢ်ထၢၣ်ဘၣ်ဒီး ပျၢ်မဲာ်ပျၢ်နါ ထူမဲထူခီ လုၢ်ထံလုၢ်နိ မၤဆဲးမၤဆှီ မၤဝဲအ့ဆ့လီၤ တဲဝဲက့ၤဘၣ်ဆၢ တၢ်ဆၢကတီၢ်ဘၣ်န့ၣ်သးလဲၤဒၣ်တၢ်လီၤ တလိၣ်တုၤဘၣ်ကိၢ်ဘၣ်ဂီၤ က့ၤတဲကစၢ်စီၤပၤန့ၣ် အန့ၣ်ဘျီဒီးအဝဲမၤဝဲအ့ဆ့ဆ့လီၤ. မၤအ့ၣ်ခံဘျီကတဲာ်ကတီၤသးကယီကယီ မုၢ်ဟဲထီၣ်ဘး 8 နၣ်ရံၣ် 9 နၣ်ရံၣ် အန့ၣ်ဘျီဒီးအဝဲ လဲၤနီၤ, တလဲၤတအါဘၣ်, လဲၤလီၤဒီးပှၤခံဂၤလီၤ. ကွဲးအီၤလီၤဒီးအတကိးခံဂၤလီၤ ကမ့ၢ်လၢအမိၢ်ဆိဂၤန့ၣ်သ့. အန့ၣ်ဘျီလဲၤန့ၣ်ဘျီဒီး တၢ်အိၣ်ဖှိၣ်ကၢ်ထီၣ်လံ, နၣ်ရံၣ်ဘၣ်ဘျီဒီး ထးသီၣ်တံၢ်တံၢ်ဘျီဒီး ပှၤလဲၤအိၣ်ဖှိၣ်တကိးပှၤ ဘျီဒီးမ့မ့ၢ်လၢစီၤပၤဝ့ၢ်တဝ့ၢ်န့ၣ် စီၤပၤတဲတၢ်တဲအီၤ, နၤဒုးခဲအံၤဒုး နၤဒုးခဲအံၤဒုး နဟဲမၤကမၣ်လံ, ကယဲၢ်မုၢ်သးထိၣ်လဲၤဝါန့ၣ် နခးသံအီၤ လဲၤကၠီဖဲကလ့တအိၣ်တီၢ်နီတဘ့ၣ်ဘၣ်. တၢ်လၢသးဝဲန့ၣ် သးကဲထီၣ်ဘၣ်စီၤလိာ်စီၤပၤ သးထူးထီၣ်တီၤထီၣ် သးထူးတီၤကဲဒိၣ်န့ၣ် မ့ၢ်လၢသးထိၣ်လဲၤဝါအံၤအဃိလီၤ. သးထိၣ်လဲၤဝါအံၤန့ၣ် တဲဝဲ တနၤန့ၣ် တၢ်ဟဲက့ၤစိာ်န့ၢ်သးထူန့ၣ်ပှဲၤဖီတဖျၢၣ်, တနၤန့ၣ် စ့ပှဲၤဖီတဖျၢၣ်. ပှၤ ခ့မီပှံၤထီၣ်တၢ်တထံၣ်န့ၣ် ခ့မီဆၢထၢၣ်ဖျါလီၤ. ကဲ စီၤပၤ တၢ်ကမ့ၢ်ဒ်အံၤ, တၢ်ကမ့ၢ်ဒ်အံၤ, လၢညါခီန့ၣ် ယမိၢ်ယပၢ်န့ၣ် မ့ၢ်ပှၤကဲဒိၣ်ထူးတီၤလီၤ. အစ့အိၣ်နွံဖီ, အထူအိၣ်နွံဖီ, ခီဖျိလၢနထိၣ်ဘ့ၣ်နိၣ် နထိၣ်လံၣ်ထိၣ်လီ နထိၣ်ဝံထိၣ်နါအံၤန့ၣ် လဲၤအီၣ်ဟုၣ်လဲၤဟံးန့ၢ်ယမိၢ်ယပၢ်အထူအံၤ နကဲဒိၣ်ထူးတီၤထီၣ်လၢ ယမိၢ်ယပၢ်အထူအဃိလီၤ. ယဟးဃုက့ၤဖးယံာ်လံ. ယတထံၣ်န့ၢ်တၢ်လီၤတံၢ်လီၤဆဲးတၢ်နီတမံၤဘၣ်. ဟိပံ အဝဲဒၣ်မုၢ်နံၤလၢခံအကတၢၢ်ဒီးနၤလီၤ. အဃိန့ၣ်န့ၣ် ယမိၢ်ယပၢ်အထူနွံဖီစ့လီၤ နွံဖီလီၤမၢ်န့ၣ် လၢနထိၣ်အဃိ နကဲဒိၣ်ထူးတီၤထီၣ်လၢ နအီၣ်ဟုၣ်အီၣ်ဘျး နတတီတလိၤ နဟးမၤနၢၤမၤပံၤတၢ်ဒ်န့ၣ်အဃိလီၤ. ကဲ စီၤပၤ နကမၤဒ်လဲၣ်ခဲအံၤ, နခူဒီဝ့ၢ်ဝ့ၢ်ဒီဝ့ၢ်န့ၣ် နကအဲၣ်ဒိးလၢလီၤပှီၢ် နကအဲၣ်ဒိးသံမ့ၢ် နကအဲၣ်ဒိးအိၣ်မူလၢ ယတၢ်ကဟုကယာ် ယတၢ်ပၢတၢ်ဆှၢအဖီလာ်လဲၣ်. နမ့ၢ်တအဲၣ်ဒိးအိၣ်မူ နမ့ၢ်တအဲၣ်ဒိးအိၣ်လၢယတၢ်ပၢတၢ်ဆှၢအဖီလာ်ဒီး နဝ့ၢ်တဝ့ၢ်အံၤဒီး လ့ၤတက့ၤလီၤ. တပာ်တ့ၢ်သုသးသမူနီတဂၤဘၣ်န့ၣ်ဝံၤလီၤ. မ့ၢ်ဘျီဒၣ်တၢ်စီၤပၤကဒါစုကနိးခီၣ်ကနိး အဆံးလီၤလဲၣ်နသုးကယၤပၢ် တဲဝဲဖိလံၤသ့ၣ်ဧၢ, တဲဝဲ, အခူဖိဝ့ၢ်ဖိသ့ၣ်ဧၢ, တဲဝဲ, အအံၤဒုးပကဆၢတဲာ်လၢ ပကဆၢတဲာ်လၢပကအိၣ်ဂ့ၤလၢစီၤပၤ, ပကအိၣ်ဂ့ၤလၢစီၤပၤတဂၤအံၤ အစုဒုၣ်ဖီလာ်လီၤ. ကွၢ်လၢအကဆှၢပှၤကတုၤ အကဆှၢပအိၣ်ပှၤတၢ်အိၣ်တၢ်ဆိးတပူၤလၢ်လၢ်န့ၣ် ပကအိၣ်လၢအီၤလီၤ. မ့တမ့ၢ်ခီဒီး ပမ့ၢ်တအိၣ်လၢအတၢ်ပၢတၢ်ဆှၢတၢ်ကဟုကယာ်ဖီလာ်ဒီး အဝဲဒုးပကသံ ကမၤသံပှၤခဲလၢာ်ခဲဆ့လီၤ. အဃိန့ၣ်န့ၣ် မ်ဒုးဒီးစီၤပၤတၢ်ကနိးသံကရဲၣ်သံဒီး ပကတဲတ့ၢ်မးလၢ အဝဲရဲၣ်ထီၣ်ကျဲၤထီၣ်ဝဲန့ၣ်ဘီဒုး အဝဲ မ့ၢ်အန့ၣ်ဂၤဒီး အဝဲထိလီၤဖိန့ၣ် ခ့မီၤဒုးထိလီၤဖိလၢ စီၤပၤလၢ အတၢ်မၢလီၤတပၤန့ၣ် တဲဝဲကတဲာ်ကတီၤဘၣ်စၢၤတၢ်လီၢ်တၢ်ကျဲအီၤ တဲဝဲ, ယကဆှၢလီၤဝ့ၢ်တဝ့ၢ်အံၤလၢနအိၣ်ပျးသးလီၤ. ယဲဒုးယကအိၣ်ခိးတၢ်ဖဲအံၤလီၤ. ယကမၢ မ့ၢ်ယပှၤက့ၤဆှၢဝဲတနီၤ, တဲဝဲဒီးနအိၣ်ခိးက့ၤမ့ၢ်တုၤန့ၣ် တဲမျိာ်မ့ၢ်သီၣ်ထီၣ်န့ၣ် မၢနခ့နပှၤဟဲလီၤတဂၢၢ်ဒီး တူၢ်လိာ်ခီၣ်ဆၢဒီး ကတဲာ်ကတီၤပာ်တၢ်လီၢ်တၢ်ကျဲလၢ အဝဲပှၤဒိးခးသဲးတဖုအံၤ ပှၤဘၣ်ကီဘၣ်ခဲတဖုအံၤန့ၣ် နကတူၢ်လိာ်ခီၣ်ဆၢတၢ်ခဲလၢာ်ခဲဆ့ နမ့ၢ်ဝ့ၢ်ဒီတဝ့ၢ် စီၤပၤဒီတပၤဒီး နတူၢ်လိာ်ခီၣ်ဆၢကဘၣ်န့ၣ်လီၤ. စီၤပၤကနၣ်ဃီတၢ်သူၣ်ခုသးခု သူၣ်မုာ်သးမုာ်ဒီး တူၢ်လိာ်ခီၣ်ဆၢတဂၢၢ် ပာ်ဝဲဒီးခ့ဒီးပှၤန့ၣ် ပဲာ်ဃိပဲာ်ပျီထီၣ်တၢ်ခဲလၢာ်ခဲဆ့ ဘျီဒုဒီး ကတဲာ်ကတီၤဝဲတၢ်လၢအလီၢ်လၢ ဒ်သိးအဝဲခ့မီၤကဆှၢလီၤက့ၤဝဲဝ့ၢ်တဝ့ၢ်န့ၣ် ခဲလၢာ်ခဲဆ့လီၤ. အဝဲဒုးအမံးနံး 30 ဂၤလံ ဒီးပကတုၤဘၣ်ဖဲအံၤနီၤ ကဲဝဲခံဆံဒီးခ့မီၤအကူၣ်သၢနီၤ. အဃိန့ၣ် ဒ်ယတဲတ့ၢ်ယတၢ်ဆၢကတီၢ်န့ၣ် အဝဲန့ၣ်ဒၣ်တုၤဖဲအံၤလီၤ. 29 မံးနံး 30 ဒိၣ်ကတၢၢ်လီၤ. အဃိန့ၣ် ပကကနၣ်သကိးလၢတၢ်သူၣ်တုၤလီၤသးတုၤလီၤနီၤ ပကနၣ်ဝဲဆံးဖိဆံးဖိနီၤ အဝဲန့ၣ်တၢ်ဘျုးဘၣ်စၢၤကးဖဲသၢဘျီတဘျီဖဲအံၤနီၤ.